ကဲ တမူတကိးသ့ၣ်နီၤ အဝဲတဟါညါန့ၣ် ဘၣ်လၢဝဲနံၣ်ထီၣ်သီလါဒီး နံၣ်ထီၣ်သီလါဘၣ်မၤဘူၣ်တစဲးဖိနီၤ ဘၣ်ဆၣ်ယဟဲတိၢ်ဒီးဖိဒိၣ်ခွါအါဖိဒီး အဝဲစၢၤတပံ အမံၤဒိၣ်ကတၢၢ်လီၤဒီး လၢပကညီဝဲ ပအိၣ်ကစၢၢ်ခိၣ်နီၤ အမံၤဒိၣ်မးဝဲနီၤ ယဲဒ်ယမံၤအိၣ်ထဲလီၤဝဲန့ၣ် ထဲကစၢၢ်တလိၣ်ဒီး ဘၣ်မ့မ့ၢ်ထိၣ်တြီၤလံဝဲ ထံဒီးနံၣ်သိးဒီး ဘၣ်ဆၣ်ဒီး အဝဲ ဖိဒိၣ်ဒီးဖါတံၢ်တၢ်ကီတၢ်ခဲတအိၣ်ဘၣ်ဒီး ယကတဲယဲနီၤ ဖိဒိၣ်ခွါနကတဲဝဲ ယ FC စဲးဝဲဒီးတဲပၠးဒ်မး ပှၤဒီးအဝဲမုၢ်ဖါတံၢ်နီၤ အဝဲဒီး အဝဲဖါတံၢ် အဝဲမၤတၢ် YouTube channel သီယဲနီၤ အဝဲဒၣ်လဲၤကွၢ်ဘၣ်ယၤဒိၣ်ဒီး မ့ၢ်သးအိၣ်ယဲဒီး ဟဲ subscribe စၢၤဖါတံၢ်ယဲနီၤ အဝဲဒၣ်ဟ့ၣ်ဂံၢ်ဟ့ၣ်ဘါမ့ၢ်အယဲခဲဒီး မၤအတိၢ်တၢ်ဂီၤမူယဲ တယံာ်ဘၣ်ဒီး ကွဲးတၢ်သးဝံၣ် ကမၤတၢ်သးဝံၣ်ဒီဒူၣ်ညါဒီးဝဲဒၣ်နီၤ အဝဲကမၤတၢ်သးဝံၣ်ဖျၢၣ်ခံဖျၢၣ်ယဲတဲပၠးယၤပှၤမးနီၤ လဲၤ subscribe စၢၤအဝဲ YouTube channel မံၤယဲလဲၣ် Muda and Sobo Comedy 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 နီၤ ဟ့ၣ်ဂံၢ်ဟ့ၣ်ဘါန့ၣ်လီၤ လၢကီးလၢဝါမ့ၢ်ဧါ မ့ၢ်ဘၣ် မ့ၢ်ဘၣ် OK ဂ့ၤဒိၣ်မး နာ်က့နီၤ အဝဲပှၤလၢဂၤန့ၣ် ပတတဲဝဲန့ၣ် ဘၣ်ဆၣ်မုၣ်ကနီၤဖိ မုၣ်ကမဲဖိ မ့ၢ်ဟဲအပ့ၤ ယစဲးဒိၣ်ကတဲဝဲနီၤ ပကညီယစဲးန့ၣ်မး သးပှၢ်နာ်က့ထၢၣ်န့ၣ်တပာ်လီၤဒံးဘၣ်နီၤ ယဝံထီဘိန့ၣ်လီၤဝဲ OK တမူတကိးသ့ၣ်န့ၣ် မုၢ်ကီၢ်န့ၣ် ယတိၢ်ဒီး ဖိဒိၣ်ခွါစလၢပျၢၤအဖိဒီး တဂီၤညါ ယဟဲတိၢ်ကဒီး ဖိဒိၣ်ခွါတရူးတဂၤဒီး လၢမဟါတဂၤဒီး တိၢ်တၢ်ဂီၤမူကယၤဒီး အဝဲအံၤလီၤဒီး ဖိဒိၣ်ခွါတရူးထီၣ်ဝဲဒၣ် အအိၣ်လၢ Korea လၢ ကံဟီၣ်ဟီနီၤ လၢကံဟီၣ်ဟီနီၤ တဲပၠးတရူးနီၤ တဖျၢၣ်ဒီး နာ်က့န့ၣ် တဟါညါအံၤဒုး ယတဲတရူးလၢၤဘၣ်မး နာ်က့ ယကမဲာ်စဲးလၢယမံၤဟီ အမံၤယၤ အမံၤယၤတဲဝဲ မ့ၢ်ဘၣ်ဃးလၢကီၢ်လၤဝါနီၤ ကဲ the best family မး the best family ကဲယမံၤယၤမး ကဲန့ၣ် မိၢ်ခုၣ်ဒီး ယကသ့ကွၢ်နၤဒ်သိးလၢတဟါညါနဟဲလၢဝဲ နံၣ်ထီၣ်သီလီၤတဟါညါ မ့ၢ်န မုာ်ကဲအမုာ်ကဲမး ပကန့ၣ် very good လီၤ very good တဲကီၢ်လၤဝါဘၣ်ဒီးတၢ်တဂၤအံၤ မဟါတဟါန့ၣ်လၢအတဲ တရူးဒီး တဟါညါအတဲကီၢ်လၤဝါလီၤဒီး မ့ၢ်ကန့ၣ် နဟဲဒၣ်တၢ်ပညိၣ်အိၣ်န့ၣ်မံၤယၤ ဟဲဒၣ်န့ၣ် တၢ်ပညိၣ်အိၣ်ဝဲဒၣ်လၢ ယဟဲဒီးဝဲဒၣ် ပအီၣ်သကိး မုၢ်တီခိၣ်မနုၤသ့ၣ်န့ၣ် ယဝဲဒ်တမ့ၢ်ဘၣ်နီၤ ယဝဲတၢ်ပညိၣ်အိၣ်လၢမုၣ်ကနီၤပူၤ မုၣ်ကမဲပူၤ ယမိၣ်သးထံၣ်အဃိန့ၣ် ယဟဲဒီး လၢ နတၢ်ခွဲးတၢ်ယာ်အဂီၢ်န့ၣ် family လီၤမး ပကညီယၤကန့ၣ်လီၤ မ့ၢ်တဘၣ်တမုၣ်ကနီၤပူၤ မုၣ်ကမဲန့ၣ် ယတၢ်အိၣ်မူန့ၣ် တမုာ်ဝဲဒၣ်ဒ်သိး ယဆိးက့သးဘၣ်တကျီလီၤနၤ OK, bye bye.